ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ. တနံၤအံၤ လါစဲးပထ့ဘၢၣ်ထီၣ် 29 သီနီၤ 2025 နီၤ. တနံၤအံၤ ယအိၣ်ဒီးတၢ်ကစီၣ်ဖိခံယုၢ်နီၤ လၢကဟဲပာ်ဖျါဒီးတဲဒုးသ့ၣ်ညါစၢၤတံၤဖိသကိးဖိ ဒီပုၢ်ဒီဝဲၢ် ပှၤဒိကနၣ်တၢ်ကစီၣ်ဖိကိးဂၤန့ၣ်လီၤနီၤ. ယတၢ်ကစီၣ်တတၢတယုၢ်န့ၣ် အခိၣ်တီမ့ၢ်ဝဲနီၤ လ့က့ၢ်ကီးဝ့ၢ်သီတၢ်ဒုးထီၣ်ဘးခွံသီတသီဒီး တၢ်ဒုးဆူၣ်ဝဲအဖၢမုၢ်နီၤ. ဒီးတၢ်ကစီၣ်ခံယုၢ်တယုၢ်တခီမ့ၢ်ဝဲ ကညီဖီၣ်စုကဝဲၤ ကရၢသၢဖု အၢၣ်လီၤတူၢ်လိာ်ဝဲလၢ ကပာ်ဖှိၣ်ဒီသဒၢန့ၢ်သုးပယီၤခီမ့ၣ်စ့တၢ်ဃုထၢနီၤ. ကဲဒီပုၢ်ဒီဝဲၢ် ပကလဲၤဆူပတၢ်ကစီၣ်တတၢတယုၢ်လီၤနီၤ. ဒီးလါစဲးပထ့ဘၢၣ်ထီၣ် 29 သီနီၤ တၢ်ကစီၣ်စံးဝဲနီၤ. ကညီကီၢ်စဲၣ် ရၤမတံမုၢ်ထီၣ် လ့က့ၢ်ကီးဝ့ၢ်သီ ပယီၤသုးလၢ အဟဲထီၣ်ဒီးမၤတၢ်ထီၣ်ဒုးတဖၣ် တၢ်ဒုးဆူၣ်ဝဲဒီး KNLA ဒီး PDF သုးပာ်ဖှိၣ်တဖၣ် ထီၣ်ဘးဝဲခွံသီတသီဒီး တၢ်ဒုးဆူၣ်ဝဲအဖၢမုၢ်လီၤအဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤနီၤ. ဒီးပယီၤသုးလၢအမၤတၢ်ထီၣ်ဒုးသ့ၣ်တဖၣ်အံၤ ခီဖျိလၢ BGF သုးပၢၤကီၢ်ဆၢ သုးရ့ၣ်တနီၤမၤစၢၤအီၤအဃိ မၤဝဲတၢ်ထီၣ်ဒုးဒီး တၢ်ဒုးဆူၣ်ဝဲဒၣ် ထီၣ်ဘးဝဲခွံသီတသီလံအဂ့ၢ်န့ၣ် KNLA ပှၤဘၣ်မူဘၣ်ဒါလၢတၢ်မဲာ်ညါဖိတဂၤစံးဝဲဒၣ်န့ၣ်လီၤနီၤ. ဒီးတကးဒံးဘၣ် ရၤမတံဝ့ၢ်ပူၤ ပယီၤသုးတးလၢမ့ၢ်ဝဲ ခလရ 275 တၢ်ယ့စ့ၢ်ကီးနီၤ ခးဆၢဝဲဒၣ်ကျိဖးဒိၣ်တဘိတပယူာ်ဃီအိၣ်ဝဲအဂ့ၢ်န့ၣ် အဝဲစံးဝဲဒၣ်စ့ၢ်ကီးန့ၣ်လီၤနီၤ. ပယီၤသုး 265 အပှၤတဖၣ်အံၤ ခးဆၢဝဲဒၣ်ကျိဖးဒိၣ်လၢအမ့ၢ်ဝဲမံဆၢကျိဖးဒိၣ်အတွဲသ့ၣ်တဖၣ်အံၤ တပယူာ်ဃီဒီး ခးဝဲဒၣ်ဒီတနံၤကျၢၤအဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤနီၤ. ပယီၤသုးလၢအဟဲမၤတၢ်ထီၣ်ဒုးတဖၣ်အံၤ ခီဖျိလၢအဟဲထီၣ်ဒီးဘၣ်သဂၢၢ်လိာ်သးဒီး ခိးပြးကၠါသ့ၣ်နဲၣ်ဒီး PDF သုးပာ်ဖှိၣ်ဖိသ့ၣ်တဖၣ်အဃိ တၢ်ဒုးဆူၣ်ဝဲအဖၢမုၢ် ဘၣ်ဆၣ်မ့မ့ၢ်လၢ ပယီၤသုးကီၣ်ကးတကပၤတခီ ဟဲထီၣ်သဖှိဝဲတၢ် ဆူၣ်ဆူၣ်ကလၢၤအဃိ ပသ့ၣ်ညါဘၣ်လၢအဝဲသ့ၣ်တဖၣ် ဟဲထီၣ်တုၤထီၣ်ဘူးထီၣ်ဝဲဒၣ်လၢ လ့က့ၢ်ကီးဝ့ၢ်သီအခိၣ်ထီၣ်လံအဂ့ၢ်န့ၣ် ပှၤအိၣ်လၢတၢ်မဲာ်ညါဖိတဂၤစံးဝဲဒၣ်န့ၣ်လီၤနီၤ. ပယီၤသုးသ့ၣ်တဖၣ်အံၤ စးထီၣ်လၢ လါစဲးပထ့ဘၢၣ် 20 သီန့ၣ် လၢတၢ်ကက့ၤဒိၣ်စိဒီးကက့ၤထီၣ်န့ၢ်က့ၤဝဲ လ့က့ၢ်ကီးဝ့ၢ်သီအဂီၢ် မၤဝဲတၢ်ထီၣ်ဒုး ဒီးဟဲထီၣ်ဝဲဒၣ်သုးကျိၤယဲၢ်ကျိၤအဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤနီၤ. လၢသုးကျိၤယဲၢ်ကျိၤအကျါနီၤ BGF သုးခိၣ်ပိာ်တ့ၤဝ့အပှၤတဖၣ် မၤစၢၤအဝဲသ့ၣ် လၢ မုၢ်ထီၣ်မ့ၢ်ဝါခံတကပၤ စ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤနီၤ. ဒီးတကးဒံးဘၣ် BGF သုးခိၣ်လၢမ့ၢ်ပိာ်မုၣ်သိးအပှၤစ့ၢ်ကီး မၤစၢၤအဝဲသ့ၣ် လၢ ကၠီကူာ် သဝီတကပၤန့ၣ်စ့ၢ်ကီး ပှၤဘၣ်မူဘၣ်ဒါလၢတၢ်မဲာ်ညါဖိတဂၤစံးဝဲဒၣ်ဒ်အံၤန့ၣ်လီၤနီၤ. စးထီၣ်လၢအပူၤကွံာ် လါစဲးပထ့ဘၢၣ် 23 သီဒီး 25 သီ တၢ်ဒုးကဲထီၣ်ပူၤကွံာ်တ့ၢ်အခါနီၤ ပယီၤသုးလၢအဟဲမၤတၢ်ထီၣ်ဒုးတဖၣ်အံၤ တၢ်ဒုးကဲထီၣ်ဝဲဒၣ်ဆူၣ်ကလၢၤဒီး KNLA ဒီး PDF သုးပာ်ဖှိၣ်တဖၣ်အဃိ အဝဲသ့ၣ်တကပၤ သံဒီးဘၣ်ဒိဝဲဒၣ်အါအါဂီၢ်ဂီၢ် လၢ မ့ၢ်ဝါခံတကပၤစ့ၢ်ကီး BGF ပိာ်တ့ၤဝ့အပှၤသ့ၣ်တဖၣ်လၢအမၤစၢၤဒီးဒုးစၢၤပယီၤသုးသ့ၣ်တဖၣ် ပသ့ၣ်ညါလၢတၢ်ဘၣ်ဒိဘၣ်ထံးအါအါဂီၢ်ဂီၢ်အိၣ်ဝဲဒၣ်လီၤအဂ့ၢ်န့ၣ် ပှၤဃုသ့ၣ်ညါတၢ်ကစီၣ်ဖိတဂၤစံးဝဲဒၣ်န့ၣ်လီၤနီၤ. ကညီဒီကလုာ်စၢဖှိၣ်ကရၢ KNLA ဒီး PDF သုးပာ်ဖှိၣ်သ့ၣ်တဖၣ်နီၤ ဒုးခီဖျိလၢပယီၤသ့ၣ်တဖၣ် လၢကဒိၣ်စိဒီးကမၤန့ၢ်က့ၤဝဲလ့က့ၢ်ကီးဝ့ၢ်သီအဂီၢ် KNLA ခိးပြးဒီးသုးပာ်ဖှိၣ်သ့ၣ်တဖၣ်ဒုး က့ၤ ဒုးစၢၤတြီဆၢက့ၤဝဲဒၣ်ဒူဒူဒီးတၢ်ဒုးဆူၣ်ဝဲဒၣ်အဖၢမုၢ်လီၤအဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤနီၤ. ကဲ, ဒီပုၢ်ဒီဝဲၢ်, ပကလဲၤဒီးဆူ ပတၢ်ကစီၣ်ခံယုၢ်တယုၢ်နီၤ. ဒီးပတၢ်ကစီၣ်ခံယုၢ်တယုၢ်တခီန့ၣ်စံးဝဲနီၤ, တနံၤအံၤ လါစဲးပထ့ဘၢၣ် 29 သီ 2025 နီၤ, တၢ်ကစီၣ်စံးဝဲနီၤ, တၢ်ဃုထၢလၢသုးခီမံၡ့ ကရဲၣ်ကျဲၤမၤဝဲဖဲ 2025 နံၣ် လါစဲးပထ့ဘၢၣ်အတီၢ်ပူၤအံၤနီၤ, ကညီသုးကီၣ်ကးသုးဖိခီၣ်ကီၢ်ဆၢ BGF, ဒံၣ်မိၣ်ကရ့ၣ်စံတၢ်ဘၣ်ဘျုး, ကညီသုးမုၢ်ဒိၣ် DKBA, KNU, KNLA PC ကရၢတဖၣ် ကပာ်ဖှိၣ်ကဒီသဒၢန့ၢ်ဝဲအဂ့ၢ် အၢၣ်လီၤတူၢ်လိာ်ဝဲန့ၣ် ပသ့ၣ်ညါဘၣ်အီၤန့ၣ်လီၤနီၤ. ဒီးစံးကဒီးဝဲ ဖဲလါစဲးပထ့ဘၢၣ် 28 သီအနံၤန့ၣ် ကရၢသၢဖုအံၤ ပတီၢ်ထီၣ်ခိၣ်နၢ်တဖၣ် ထံၣ်လိာ်တဲသကိးဝဲဖဲ ရၤမတံကီၢ်ဆၣ် သ့ၣ်ကတ့သဝီအပူၤ အိၣ်ကညီသုးခိးကီၢ်ဆၢ BGF နီၣ်ဂံၢ် 2 သုးဟီၣ်ကဝီၤ ဝဲၤလီၢ်ခိၣ်သ့ၣ်တၢ်လီၢ်ဝံၤအလီၢ်ခံ ဘိးဘၣ်ရၤလီၤဝဲတၢ်အၢၣ်လီၤအီလီၤတူၢ်လိာ်ဒ်အံၤလီၤအဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤနီၤ. တၢ်အိၣ်ဖှိၣ်လၢ တၢ်ယုၢ်န့ၢ်အမံၤလၢ တၢ်မုာ်တၢ်ခုၣ်ဒီးဟီၣ်ကဝီၤတၢ်အိၣ်ဂၢၢ်ဆိးကျၢၤ တၢ်ထံၣ်လိာ်တဲသကိးအပူၤ ကညီသုးခိးကီၢ်ဆၢ BGF သုးခိၣ်ဒိၣ်စိစီဆ့ၣ်သူး, သုးခိၣ်ဒိၣ်ဖိစီတ့ဝ့, သုးခိၣ်ဒိၣ်ဖိစီမိၢ်သိး, KNU KNLA PC ကရၢခိၣ်ခံ ဒီကထၢနီၢ်ကပီၤထူ, DKBA သုးရိၣ်မဲခိၣ်ကျၢၢ် သုးခိၣ်ဒိၣ်စိစီစတံ, သုးခိၣ်ကျၢၢ်ဂ့ၢ်ဝီစီဆါအီၤ ပၣ်ဃုာ်သုးခိၣ်သုးနၢ်အဂၤတဖၣ်အဂ့ၢ်စ့ၢ်ကီးန့ၣ် လဲၤထီၣ်ဝဲအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤနီၤ. ဒီးပှၤသ့ၣ်တဖၣ်အံၤ ဖဲတနံၤညါအံၤ ထုးထီၣ်ဒီး ရၤလီၤဝဲလံာ်တဘ့ၣ်အံၤဒ်အံၤန့ၣ်လီၤအဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤနီၤ. တၢ်ကစီၣ်ဖိဒုးကအိၣ်ဒၣ်ထဲအံၤလီၤ. ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ, လီၤတဲာ်ကမူးကမၣ်မ့ၢ်အိၣ်တခီ ဃ့ဝံသးစူၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤန့ၣ်လီၤနီၤ. တၢ်ဘျုးအိၣ်ဆူၣ်အိၣ်ချ့နီၤ.